รวมใจกันอธิษฐาน ข้าแต่พระเจ้าผู้เป็นเจ้าของชีวิตของข้าพระองค์ทั้งหลาย และของคู่สมรส ชายหนุ่มหญิงสาวคู่นี้ ขอพระองค์ทรงโปรดเสริมสร้างเขาทั้งสองให้สามารถรักษาและปฏิบัติตามคำสัญญา และคำปฏิญาณได้อย่างครบบริบูรณ์ โปรดผูกพันเขาให้เป็นอันหนึ่งอันเดียวกันตลอดชีวิต ด้วยความรักอันมั่นคงของพระองค์ โปรดอวยพระพรแก่เขาทั้งสองให้ประสบความสำเร็จ มีความเจริญก้าวหน้าในการดำเนินชีวิต ครอบครัว และในหน้าที่การงาน ขอพระองค์ทรงโปรดประทับอยู่เบื้องหน้าเขาเพื่อเป็นประทีปส่องทางชีวิต โปรดสถิตอยู่เบื้องซ้ายและเบื้องขวาเพื่อประคับประคองมิให้เขาทั้งสองล้มลง เมื่อต้องเผชิญกับปัญหา มรสุมแห่งชีวิต และวิกฤตต่างๆ โปรดสถิตล้อมรอบเขา เพื่อปกป้องคุ้มภัยที่จะคุกคามชีวิต โปรดสถิตภายนอกและภายใน เพื่อจะมีแต่สิ่งที่ดีงามหลั่งไหลออกจากชีวิต ความคิด คำพูด และการกระทำของเขา จนเป็นที่ประทับใจสำหรับผู้ที่อยู่รอบข้าง และเป็นเหตุให้คนทั้งหลายได้สรรเสริญพระนามอันบริสุทธิ์ของพระองค์ ข้าแต่พระเจ้า ข้าพระองค์ทั้งหลายขอมอบคู่สมรสนี้ไว้ในการทรงนำและในการอารักขาของพระองค์ วันนี้ พรุ่งนี้ และตลอดไปเป็นนิจ อธิษฐานในพระนามพระเยซูคริสต์เจ้า อาเมน ท่านผู้มีเกียรติ ท่านสุภาพชนที่เคารพ ในพระนามขององค์พระผู้เป็นเจ้า ศาสนาจารย์ ดร. รัศมี ผลจันทร์ ศิษยาภิบาลคริสตจักรศิลาเอก Cornerstone Church ผู้ประกอบพิธี ขอประกาศว่า นับแต่นี้เป็นต้นไป เจ้าบ่าว นายวัชระ โรจุยะ และนางสาวขวัญชนก เรี่ยมนาค ได้เป็นสามีภรรยาถูกต้องตามกฎหมาย ตามประเพณี และตามพระบัญญัติขององค์พระผู้เป็นเจ้า เหตุฉะนั้นซึ่งพระเจ้าได้ทรงผูกพันกันแล้ว อย่าให้มนุษย์ทำให้พรากจากกันเลย ข้าพเจ้าขอแนะนำครอบครัวใหม่ คือนายวัชระและนางขวัญชนก โรจุยะ ขอที่ประชุมแสดงความยินดีด้วยการต้อนรับครอบครัวใหม่ ขอบทเพลงที่จะบรรเลงและคู่บ่าวสาว ขอครอบครัวใหม่จะเดินออกสู่พิธี ขอที่ประชุมที่จะแสดงความยินดีและต้อนรับครอบครัวใหม่ด้วยกันครับ ขอเราปรบมือด้วยกันครับ ในขณะที่คู่บ่าวสาวกำลังเดินออกนะครับ และเราจะโปรยดอกกุหลาบที่จะต้อนรับ ဒ်သိးယတဲပကလီၤလၢအဝဲမ့ၢ်ယ live video အခိၣ်ကတၢၢ်တဘျီလီၤနီၤ. ယတမၤဘူယဲနီၢ်ခီၣ်ဘၣ်ဆ့ ในครอบครัวใหม่ Hi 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 ပှၤဖျီသးနီၤ ပှၤဖျီသး မ့ၢ်ဘၣ်လၢယကလဲၤမး အိၣ်ဝဲထဲယိၤလ့လ့ ယကွၢ်ဒီပုၢ်ဒီဝဲၢ်နီၤ, ဖျီလၢပှၤခရံာ်ဖိအတၢ်ဘါလီၤနီၤ, လၢပှၤခရံာ်ဖိအတၢ်ဘါလီၤ. အဝဲပိာ်မုၣ်န့ၣ် ဟဲက့ၤစူၢ်က့ၤနာ်က့ၤတၢ်နီၤ, ကဲထီၣ်က့ၤပှၤခရံာ်ဖိ, မ့မ့ၢ်လၢပိာ်ခွါဒီးကဲဆိဘၣ်စၢၤပှၤခရံာ်ဖိလံ. နမူလံနၤဧၢ ပှၤတဂၤဧၢ, ယဲယကွၢ်ယပ့ၢ်တဃဲးလၢမၤပှၢ်, ယမၤဘၣ်နီတဘျီဘၣ် ရှဲတၢ်ကဲမံၤန့ၣ် live live ไม่เป็นไรฮะ ไม่เป็นไร ဝဲဒ်သိးလၢဒီပုၢ်ဒီဝဲၢ်သ့ၣ်တဖၣ်ကကွၢ်ဘၣ်နီၤ, ဖှံဖီလံနၤဧၢ, ဖှံလံ ဖှံလံ, ဖှံဖီလံကွၢ်ယဲ ယဖှံလၢပျီယုၢ်သၣ်ဒီး ယဲယတပာ်ဘၣ်ဝဲန့ၣ် โยนครับ โยนครับ มีเท่าไหร่โยน เก็บมาโยน ไม่มีแล้วเก็บมาโยนเลย အဝဲန့ၣ်မး မ့ၢ်ပှၤလၢကဖျီသးလၢဂီၤလၢတနံၤညါယၤဒီး ကွၢ်ဝဲအသးကနီလီၤဝဲ, ဒီးကွၢ်ကွၢ်ကွၢ်ဒီး ကွၢ်ကွၢ်သုလၢယိၤမုၣ်တနီၤက့တၢ်အံၤ, အိၣ်ဒီးယိၤမုၣ်တနီၤဒီးက့တၢ်ယသးလၢာ်, ဒီးယလီၤလီၤဃၣ်ဒူၣ်ချၢသးလၢကၠီ, ကွၢ်နီၤ ကွၢ်နီၤ, camera camera ဒီဒူၣ်ဝံၤလီၤအံၤ, ယကွၢ်သုလၢတၢ်ချၢ ဒ်သိးဒီပုၢ်ဒီဝဲၢ်ကကွၢ်ဘၣ်ဂီၢ်ဒီး ယဲယဂုာ်ကျဲးစၢးဃးဃ့ယလီၤအံၤ, เดี๋ยว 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 ขอบายบายกล้องนี้หน่อย พร้อมนะ บายบาย บายบาย တဲဝဲဒၣ် กล้องนี้ กล้องนี้ เจ้าบ่าวหลงกล้อง เอาใหม่ กล้องเยอะเกิน เอา พร้อม หนึ่ง สอง สาม ယတၢ်အံၤမ့မ့ၢ်လၢအမဲရကၤကီၢ်ဒီး ဘၣ်ဒီးကဘၣ်လၢမုၢ်ဝါထီၣ်ကယီကယီနီၤ, ဘၣ်ဆၣ်နာ်က့ဘၣ်နီတမံၤဘၣ် လၢဃီဒီးမုၢ်ဟါလီၤကယီကယီလံ. အဝဲယကညီခွါနီၤ မံၤလၢဆၣ်ကပီၤ, ကညီခွါ ကညီခွါ. เดี๋ยวเขาคงจะถ่ายรูปทั่วๆไปก่อนนะถึงจะโยน အဝဲသရၣ်ဒိၣ်လၢယိၤနီၤ, သရၣ်ဒိၣ်လၢယိၤ Church of Christ in Thailand. Hello ပှၤလၢအကွၢ်တၢ်ကိးနီၢ်ဂၤဒဲးနီၤ, သုမ့ၢ်တကွၢ်ဘၣ်ဒုးဘၣ်ဒီးယ live video တခါအံၤဒုး, အဝဲယသးကဆံးတစဲးဖိ, ဒီးလီၤမၢ်လံမ့ၢ်န့ၣ်, Okay, တကၠိဖိယဲဒၣ်ယကဘၣ်က့ၤကဒါလၢဘီကီးယဲလီၤ. ခါခါအံၤန့ၣ် ယအိၣ်လၢ ပြၣ်ဘူရံၤနီၤ, တကၠိဖိကဘၣ်က့ၤလီၤ, ဟးခီလီၤကါကတံာ်တပှၢ်. Okay, ကကွံာ်ဖီဒံး ကကွံာ်ဖီဒံး, ကကွံာ်ဖီဒံး. အိၣ်ဝဲဒၣ်ပှၤမုၣ်ကနီၤသ့ၣ်တဖၣ် အဲၣ်ဒိးဖီၣ်ဖီလဲၤလိယၤ, ပှၤတဂၤဘၣ်တဂၤဒီး ready ထီၣ်သးလဲၤလိလီၤ နကွၢ်န့ၣ် ပှၤ အဝဲဒၣ်ဘၣ်ခံတဂၢၢ်လၢၤဘၣ်ယသးလၢ ကန့ၢ်ဘၣ်သးဝၤကိးဂၤဒံး. ကွၢ်သကိးဒံး ကွၢ်သကိးဒံး ကကွံာ်လီၤ. မ့ၢ်မတၤကန့ၢ်လဲၣ်သ့ၣ်ညါဘၣ် ယဲယတပာ်ဘၣ်. စၢၤဝဲဒၣ်ဆံးလဲၣ် ခိးကွၢ်ဒံး ဖီၣ်ဝဲဒၣ်န့ၢ်ဖဲလဲၣ်တဂၤလဲၣ်. ကွၢ်လၢအံၤတဆၢဘၣ်, ဖီၣ်ဘၣ်သးဖီကိးဂၤအံၤ. Okay, မုၢ်ဝါထီၣ် 4 နၣ်ရံၣ် 48 မံးနံး, ဂီၤခီနီၤ, ဂီၤခူတဘၣ်ဒီးတမ့ၢ်ဘၣ်သၢနၤ. Okay, တၢ်ဘျုးလီၤလၢနတဲကျၢၤလၢနတဲပၠးနီၤ. လၢခီယဟးခီလီၤနာ်က့ တၢ်ကိၢ်တပှၢ်လီၤဖဲအံၤ, တၢ်ကိၢ်တပှၢ်. ခိးကွၢ်တၢ်ကလုၢ်မ့ၢ်လီၤမး ပှၤကမၢစုးဖီမး ယဆိကမိၣ် ကွံာ်ဖီဖီသၢနီၤ စုးဖီဒုတမ့ၢ်ဘၣ်. ကွၢ်သကိး ကွၢ်သကိး, အအံၤတဒိၣ်ဒံးဘၣ်ဒီး တမ့ၢ်မုၣ်ကနီၤခဲလၢာ်ဘၣ် ယကနၣ်ဟီ ယကွၢ်ဂီၤတဂၤတဂၤဒၣ် တဲညီလၢၤဘၣ် မ့ၢ်တဲဂီၤ အဝဲတကဲထီၣ်ဘၣ်. ပှၤကညီဖိ ပှၤကညီဖိ ကျဲကျီၢ်ဒီးယိၤဖိ. န့ၣ် န့ၣ် ready လီၤ, ကစုးဖီလီၤ ကကွံာ်ဖီလီၤ, ကွံာ်ကဒါလၢလီၢ်ခံလီၤ. ဒီးဖလီၢ်ဖီ, ကၠီၤဃာ်ဝဲဒၣ်လၢန့ၣ် ဒီးမၤဒီး cameraman တဆၢအံၤပှၤ. ပှၤတၢၣ်ပီၣ်တၢၣ်ပီဝဲဒၣ်ဒ်လဲၣ်. မ့မ့ၢ်လၢယတဂၤန့ၣ် တလးမူးပိာ်ခွါအပုၢ်ခွါနီၤ, ဆၣ်လီၤအဲၣ် ဆၣ်လီၤအဲၣ် ပှၤတနီၤကသ့ၣ်ညါတၢ်ဃီ, ယတဂၤယ ပကိးလိာ်ကွဲလၢပုၢ်နုာ်တၢ်တဂၤအံၤ, ကဲ ကကွၢ်ဒီးပှၤကွံာ်ဖီလီၤ. ကဲ ကွံာ်လံ အတကွံာ်လံ မၤကြီလဲၣ်လဲၣ်, ယစုဘူၣ်ကလဲၤဖုးဘီန့ၣ် တၢ်ဒဲးဘး, မၤတၢ်ဟးဂီၤဒဲန့ၣ်အမံၤလၢကၠီ, ပှၤဒ် ကကွံာ်လီၤ စုလၢ်, တစုဒံးဘၣ်နၤ, ပှၤ, ယဲနာ်က့ တဘၣ်ဃူဘၣ်ဃးယၤ ယသးကနိးယဲတၢ်အံၤ ကစုလီၤ ကစုလီၤ ကစုဆံးလဲၣ် ဟ့, စုလံ, အဝဲတဆၢဖီၣ်ဝဲန့ၣ်, လီၤတဲာ်ဒီး တၢ်ဘၣ်တမုၢ်ပျံၤဒီး, ဘၣ်တမုၢ်ပျံၤမုၢ်ကီးဝဲတၢ်တခါအံၤနီၤ, လီၤတဲာ်အဖီၣ်တချုးနီတဂၤ, လီၤတဲာ်ဝဲလၢဟီၣ်ခိၣ်ဖျၢၣ်ခိၣ်န့ၣ် သ့ဃၢၤသ့ဃၢၤ မၤဘျီဒီး, မၤဘျီဒီးခိၣ်ကၠီၣ်နၢ်ကၠီၣ်လၢ လဲၤလူကၠီၣ်ဝဲဒၣ်ဒီးထံဒီး, ကွၢ်ကွၢ်ကွၢ် တဘျီဒီးတဘျီဒီး, ကလီၤဝါတဲဝဲဒၣ် again တဲဝဲဒၣ်. ခံ သၢ, တစုဒံးဘၣ်, အဝဲဒိၣ်ခိးတၢ်န့ၣ် ပှၤကိးတပှၢ်တၢၢ်အပျ့ၤဟူးဃီဒီး, โอเคนะครับ นับเองเลยนะ อ่ะ พร้อม ကဲဒွးတဲဝဲ အန့ၣ်တဆၢ ခိးဖီၣ်ဖီနကွၢ်လၢအခီၣ်, အခီၣ် အခီၣ်ဖံးမးတသိးဒၣ်လၢၤဘၣ်. တုၤလံ တုၤလံ, အဖီၣ်န့ၢ်လံနၤဧၢ အံၤတဂၤအံၤ, ခဲကီးတဝီဒီးတယာ်ဝဲဒၣ်လၢသးဝၤကအိၣ်တဲဝဲဒၣ်, ကွၢ်မဲာ်သၣ်နၤဒ်ဒီး ဝၤန့ၣ်တၢ်ဃီ. အဝဲယ live video နီၤ, live video ဆိကမိၣ်နၤ တၢ်ရဲၣ်တၢ်ကျဲၤဒုးကဝံၤလီၤ. ဒုးကွၢ်ဒီပုၢ်ဒီဝဲၢ်သ့ၣ်တဖၣ် တၢ်ဘျုးဒိၣ်မးလီၤနီၤ လၢသုဟဲကွၢ်သကိးယၤအဂၤ 80 ဘျဲၣ်ညါ, အဝဲအံၤန့ၣ်မ့ၢ်ယ live video အတိခိၣ်ကတၢၢ်တဘျီ. ข้าแต่พระบิดา สาธุการแด่พระเจ้า ขอบพระคุณพระองค์ အဝဲအံၤန့ၣ်မ့ၢ် น้องสาวที่ အဝဲတလးမူးပိာ်ခွါအဘူးအတံၢ် ในวันพิเศษนี้ စံးဘျုးကိးဂၤဒဲးလီၤနီၤ 90 ဘျဲၣ်လံ และขอนำพาชีวิตของเขาในการที่จะ မ့မ့ၢ်လၢအံၤတဒူၣ်ဃီအံၤ ကဲဝဲဒၣ်ပှၤသးစၢ်လၢတၢ်အိၣ်ဖှိၣ်ဖဲအံၤနီၤ ယိၤတၢ်အိၣ်ဖှိၣ်ဖဲအံၤ เพื่อที่จะเป็นผู้อุปถัมภ์ ပှၤသးဝံၣ်တၢ်ဒီး keyboard man ในชีวิตในอนาคต ခါခါအံၤပှၤဆိၣ်ဂ့ၤဆိၣ်ဝါက့ၤဝဲဒၣ်တလးမူးပိာ်မုၣ်တလးမူးပိာ်ခွါ ในพระนามขององค์พระเยซูคริสต์เจ้า อาเมน အၤမ့ၣ်. ဒီပုၢ်ဒီဝဲၢ်သ့ၣ် ယကမၤပတုာ်က့ၤယ video live ထဲထဲအံၤလီၤနီၤ. ကစၢ်ယွၤဆိၣ်ဂ့ၤဆိၣ်ဝါသုကိးနီၢ်ဂၤဒဲး, အိၣ်ဆူၣ်အိၣ်ချ့, bye bye.